နံၤလၢအဂ့ၤ နံၤလၢအဂ့ၤတဘျီဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ, တၢ်ကစီၣ်တခါအံၤကွဲးဒၣ်ဝဲဒၣ် ข่าวสด ဘၣ်ဃးလၢ พลตำรวจเอก สุรเชษฐ์ หักพาน ဒီးအမါအတၢ်ဂ့ၢ် ဘၣ်ဃးလၢပီၢ်ရီဒီးစံၣ်ညီၣ်ကွီၢ်ဒိၣ် ပကိးလၢ ศาลแพ่ง အခီၣ်ထံးတပတီၢ်မး အဝဲဒၣ် ကတဲာ်ညဲလိာ်သးဒီးကငါထီၣ်ပီၢ်ရီကန့ၢ်ဒံး, ဘၣ်ဆၣ်သနာ်က့အခီၣ်ထံးတပတီၢ်န့ၣ် စံၣ်ညီၣ်ကွီၢ်ဒိၣ်လၢ ศาลแพ่ง အဝဲဒၣ်စံၣ်ညီၣ်ကွီၢ်ဒိၣ်တၢ်ခီၣ်ထံးတပတီၢ်စံၣ်ညီၣ်အီၤလၢ ကသ့ဝဲဒၣ်အတၢ်စုလီၢ်ခီၣ်ခိၣ်ဒီးအကျိၣ်အစ့သ့ၣ်တဖၣ် တမ့ၢ်ခဲလၢာ်ဘၣ်. ယကဖးပျးဒီပုၢ်ဝဲၢ်လၢအခိၣ်တီကွဲးဝဲဒၣ်ဒ်အံၤနီၤ, အဝဲဒၣ် 25 သီ ပာ်လီၤဝဲဖဲ 12 နၣ်ရံၣ် 29 မံးနံးလၢ ข่าวสด တဲဝဲဒၣ်လၢကၠီၣ်တဲၣ်ကျီၢ်ယၤအံၤနၤဧၢ เปิดคำพิพากษา ศาลแพ่ง ยึดทรัพย์ บิ๊กโจ๊ก เมีย 476,318 บาท ให้ตกเป็นของแผ่นดิน ကဲထီၣ်က့ၤထံကီၢ်တၢ် တဲဝဲဒၣ်အိးထီၣ် နီၢ်ကီၢ်တၢ်စံၣ်ညီၣ်န့ၣ် တမ့ၢ်တနံၤညါဘၣ် ဘၣ်ဆၣ်တၢ်ကစီၣ်န့ၣ် တုၤလၢတၢ်ဆၢတဲာ်ဝံၤမးန့ၣ် တၢ်ကစီၣ်လီၤတံၢ်လီၤဆဲး ကဲထီၣ်ဝဲသး ညီနုၢ်တၢ်မၤသးဒ်န့ၣ် တဲဝဲဒၣ်အိးထီၣ်ဝဲဒၣ်တၢ်စံၣ်ညီၣ်ဆၢတဲာ် ศาลแพ่ง အခီၣ်ထံးတပတီၢ် စံၣ်ညီၣ်ကွီၢ်ခီၣ်ထံးတပတီၢ် အိၣ်သၢပတီၢ်ဒ်သိးယတဲကိးဘျီဘျီ အိၣ်ဝဲဒၣ် တၢတပတီၢ် ခံပတီၢ် သၢတပတီၢ် မ့ၢ်တုၤလၢ ศาลแพ่ง อุทธรณ์ ဒီး ပတဲမးလၢအထီကတၢၢ်တပတီၢ်န့ၣ် အဝဲဒၣ်န့ၣ် ကတၢၢ်ကတၢၢ်ဖဲန့ၣ်လီၤ. ဘၣ်ဆၣ်သနာ်က့ အတိခိၣ်တပတီၢ်န့ၣ် အသ့ဝဲဒၣ် บิ๊กโจ๊ก အစ့လၢ bank အပူၤဒီးအမါန့ၣ်ခဲလၢာ်န့ၣ် 4,706,318 ဘး ကဲထီၣ်ဝဲဒၣ်ထံကီၢ်အစ့န့ၣ်လီၤ. ဘၣ်မတၤဒုလၢတၢ်မၤသးဒ်အံၤလဲၣ်. အဝဲဒၣ်အပျဲၢ်လၢအအိၣ်လၢအခီၣ်ထံးန့ၣ် ထီဒါက့ၤအီၤဒီး ဘျံးကဒါက့ၤအီၤ ဒီးပှၤလၢ အဘၣ်ထွဲဘၣ်ဃးဝဲ บิ๊กโจ๊ก တၢခံသၢ အ บิ๊กโจ๊ก တၢ ဒီးအမါန့ၣ် အဝဲဒၣ်တီၣ်ထီၣ်ပတံထီၣ်ဝဲလံာ်လၢ ကထီဒါဝဲဒၣ် တၢ်တၢၣ်အီၤသ့ၣ်တဖၣ် ဘၣ်ဆၣ်သနာ်က့ ပှၤမၤလဲၤမၤက့ၤ ပှၤကွၢ်ထံကွၢ်ဆးက့ၤဝဲခဲလၢာ်ခဲဆ့ဒီး အပျဲၢ်လၢခီၣ်ထံးအုၣ်သးသ့ၣ်တဖၣ်န့ၣ် အပျဲၢ်လၢအတီဒီးဒုးအိၣ် ဘၣ်ဆၣ်သနာ်က့ ဘၣ်ဝဲဒၣ်တၢ်ကမၣ် ဘၣ်တၢ်ကမၣ်လၢ ความผิดร้ายแรงทางวินัย ခံမံၤတမံၤန့ၣ် မ့ၢ်ဝဲဒၣ်တၢ်သ့ဃၢၤကဆှီထီၣ်စ့ ကွဲပှၤဂၤ ဒီးသူအီၣ်ပှၤကါဃၢၤအမံၤလၢ Bangkok အပူၤ ဒီးကွဲမုာ်ပှၤကါဃၢၤလၢကဟဲတၤကျိၣ်တၤစ့လၢ online အပူၤ အဝဲန့ၣ်တၢ်ကမၣ်န့ၣ် ကွဲးဝဲဖးထီဖးယွဲၢ်နီၤ ယဖးဝံၤဒီးယက report က့ၤကန့ၣ် ဒီးစံၣ်ညီၣ်ကွီၢ် အဝဲတနၢၤစံၣ်ညီၣ်ကွီၢ် အတၢ်ဆၢတဲာ် ပှၤတၢၣ်အီၤတဂၤန့ၣ် ခီပညီအအိၣ်ဒီးအတၢ်အုၣ်သးအါမး အဝဲဒၣ်န့ၣ် ဘံကၠိၣ်ခီဒီး ဘၣ်တူၢ်စူၤဝဲဒၣ်န့ၣ် ပှဲၤန့ၣ်ဒ်လီၤ လၢကါဃၢၤဒုးတအိၣ်ဒံးဘၣ်. ဟးဝဲဒၣ်န့ၣ် အပျဲၢ်ဒုး ဂုာ်ကျဲးစၢးမၤစၢၤအီၤ အဲၣ်အီၤဒုးလၢအဖီလာ်ဒုး အိၣ်တၢ်ကဲဝဲဒၣ် รอง ผบ.ตร. ပၢၤကီၢ်ခိၣ်လၢကီၢ်ကၠီၣ်တဲၣ်ပူၤခိၣ်ခံဂၤတဂၤ ကထီၣ်ဝဲပၢၤကီၢ်ခိၣ်တၢဒီးတၢ်မၤတံာ်တာ်အကျဲသ့ၣ်တဖၣ်, တၢ်လၢပၢၤကီၢ်ခိၣ်န့ၣ် အကဆှီတအိၣ်နီတဂၤဘၣ်. လၢအဝဲတဒူၣ်ကဲခါအံၤဒူၣ်န့ၣ် နးနီၢ်မ့ၢ်ဘံကၠိၣ်ကၢကလၢဘီကဒၢ မၤတၢ်ကဘျံးကဘျၣ်အါကၢကလၢဘီကဒၢ, ဘၣ်ဆၣ်သနာ်က့ ဘံကၠိၣ်န့ၣ် ပှၤကတိၤတၢ်လိၤ ပှၤဟံးအီၤတၢ်ကမၣ် ဆိကမိၣ်ဝဲလၢတဖျါထီၣ်ဘၣ်ဒီး ဘၣ်ဆၣ်သနာ်က့ အပျဲၢ်လၢဘျံးကဒါအီၤတဒူၣ်န့ၣ် ပာ်ဖျါထီၣ်ဝဲလဲၤကဲက့ၤလၢအဝဲတဂၤဖှဲး လၢပဒိၣ်အဖှဲးဘျီဒီး ပှၤလၢပဒိၣ်ပာ်ထီၣ်လၢကဲဝဲပၢၤကီၢ်ခိၣ်န့ၣ် အိၣ်ဝဲဒၣ်လၢပဒိၣ်ခီၣ်ထံးအဃိသတးန့ၣ် အဝဲဒၣ်တိၢ်ဝဲတဖျိဘၣ်မး ပကတဲမးလိၤလိၤ, အဝဲဒၣ်န့ၣ်မ့ၢ်တၢ်ကီတၢ်ခဲတခါလၢအကဲထီၣ်သးလၢပၢၤကီၢ်လၢကီၢ်ကၠီၣ်တဲၣ်ပူၤအဂ့ၢ်အကျိၤန့ၣ်လီၤ. သနာ်က့တၢ်ကစီၣ်ကွဲးဝဲဒၣ်န့ၣ် လီၤတံၢ်လီၤဆဲးနီၤ လၢကဆူးလၢကတ့လီၤ ကမၣ်တၢ်သိၣ်တၢ်သီတၢ်ကမၣ်ဖဲလဲၣ်တခါလဲၣ်, ခးဒံဖဲၣ် ပကတဲမး ထံကီၢ်တၢ်ဘျၢလၢတဘၣ်ဃးဒီး ကဘၣ်အိၣ်လၢဃိာ်ပူၤဘၣ် သနာ်က့ကဘၣ်လီၤစ့, တၢ်လၢအါယါလၢကဘၣ်လီၤလၢဃိာ်ပူၤတအိၣ်ဘၣ်တၢ်အံၤ, ဘၣ်ဆၣ်သနာ်က့ပှၤကျဲးစၢး မၤသီၣ်တဲာ်ကွံာ်အဃီသီလၢကယီၢ်ထီၣ်တၢ် ပကတဲမး, တၢ်ဝဲအံၤဘၣ်ဃးဒီးထံရူၢ်ကီၢ်သဲးနၤဧၢ, နပှၤ အိၣ်ဒီးယၤ, ယထီၣ်ကဲပဒိၣ်ဖးဒိၣ်လၢကီၢ်ကၠီၣ်တဲၣ်ပူၤ ယပၢတၢ်ပြးတၢ် မ့တမ့ၢ်ဘၣ်ကီၢ်ခိၣ် ယပှၤသ့ၣ်ယကဘၣ်ဆီၣ်ထီၣ်လၢကဟဲက့ၤထီၣ်ဝဲဒၣ်လၢဘံၣ်ကၠိၣ်အလီၢ်အဒိမး အဒိသးလီၤ. ပှၤကါဃၢၤဒုးယပျဲတသ့ဘၣ် ဒ်သိးလၢဘံၣ်ကၠိၣ်ထီၣ်သုတန့ၢ်ဂ့ၤန့ၣ် ယကဘၣ်လိာ်ကွဲအကျိၤဒ်လဲၣ် ဒ်သိးလၢပှၤတဂၤအမံၤလၤသၣ်ကပီၤတဟးဂီၤ ကဟးဂီၤဒၣ်ဝဲဒီး သုတကြၢးကဲဝဲဒၣ်ပကီၢ်ခိၣ်ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤတဂ့ၤ. တၢ်မၤသးဒ်န့ၣ် ထဲကီၢ်တ clip န့ၣ် ယကတဲဘၣ်ဃးတၢ်ဂ့ၢ်တၢ်ကျိၤလၢ မဲၢ်ဟီၣ်စီၤအကျဲတဘိန့ၣ် အဂ့ၢ်အကျိၤ ယကပဲာ်ထံနီၤဖး ဘၣ်ဆၣ်တၢ်တခါအံၤန့ၣ် မ့ၢ်ဝဲဒၣ် ဘံၣ်ကၠိၣ်အတၢ်ဂ့ၢ်အဃိသတးန့ၣ် ယတမၤစံၣ်စိၤဘၣ်. အဃိသတးန့ၣ် ပကတဲမး ပှၤသ့အတၢ်စုလီၢ်ခီၣ်ခိၣ် ဘၣ်ဃးလၢစ့န့ၣ် သၢခါ, သၢခါန့ၣ် လီၤလီၤဝဲစ့ဒ်သိးယတဲမကီၢ်န့ၣ် လွံၢ်ကလီၢ်ဘျဲၣ်နီၤ, ဖဲလဲၣ် က့ၤကွၢ်ကဒါလီၢ်ခံစဲးဝံသးစူၤလီၤ. ပတတဲထီဘၣ် ပမ့ၢ်တဲထီန့ၣ် အဝဲဒၣ်ကထီကလီၢ်နီၤ လွံၢ်ကလီၢ်နွံကလး 6318 ဘး, မ့ၢ်လၢ ပှၤယိယိဖိ ပှၤဖံးအီၣ်မၤအီၣ်ကျိာ် မၤအီၣ်စံမၤအီၣ်ဃုာ် အဂီၢ်ဒီးပှၤဝဲဒၣ်န့ၣ် နးတချုးလီၤ. ဘၣ်ဆၣ်သနာ်က့ ပတီလၢဘံၣ်ကၠိၣ်ဒီး ယဆိကမိၣ်သးလၢတၢ်ဝဲအံၤဒၣ်န့ၣ် အစ့ကအိၣ်ဒီဒူၣ်ဒံး န့ၣ်ခီဖျိလၢအပျဲၢ်လၢတတီဒီးဘၣ်ဒီး ထံရူၢ်ကီၢ်သဲးအတၢ်ဂဲၤအီၤအဃိသတးန့ၣ် အဝဲဘၣ်တူၢ်ဝဲတၢ်ကမၣ် ကီၢ်ကၠီၣ်တဲၣ် နကွၢ်အဘ့ၣ်ခိၣ်ကုခိၣ်ဒီး ကဆှီကၠီကဒီလီၤ. ဂ့ၤဒိၣ်မးလီၤ. ပှၤကိးဂၤဒဲးအတၢ်ခွဲးတၢ်ယာ်အိၣ်, ဘၣ်ဆၣ်သနာ်က့ တၢ်ဂုာ်လိာ်သး တၢ်စိတၢ်ကမီၤ ယအိၣ်ဒီးယသရၣ်ကဲဘၣ်ပဒိၣ်ဖးဒိၣ်လံ, ယဲယကဘၣ်ထီၣ်ဘၣ် ပကီၢ်ခိၣ်က့ၤန့ၣ်, ပှၤတဂၤအံၤတၢ်ခွဲးတၢ်ယာ်အိၣ် တဟဲထီၣ်တန့ၢ်ဘၣ်. ပှၤမၤနၤသ့ဝဲဒၣ်လၢကျဲကိးဘိဒဲး, ဒ်သိးလၢနမံၤလၤသၣ်ကပီၤသုတကြၢးဝဲဒၣ်ဒီး ပှၤအခိၣ်ဒိၣ်ကတၢၢ်လၢကပၢပြးဝဲဒၣ်ပကီၢ်န့ၣ်တဂ့ၤ, ပှၤမၤဝဲသ့. အဝဲသ့ၣ်မၤလိဘၣ်တၢ်အါနၤ ဖးဝဲဒၣ်တရူးအတၢ်ပၢတၢ်ပြးန့ၣ် သူအီၤဝဲဒၣ်, အဝဲဒၣ်န့ၣ် ကဲထီၣ်ဝဲဒၣ်တၢ်တမ့ၢ်တတီဘၣ် အိၣ်ထီၣ်ဝဲဒၣ်ဒီဒူၣ် အါတက့ၢ်လၢတမ့ၢ်တတီဘၣ်, အမ့ၢ်အတီနဃုဘၣ် မျးကယၤန့ၣ် ကဃုဘၣ်ဝဲ 5% န့ၣ်, ကအိၣ်ယၤမျးကယၤ 5 န့ၣ်, သးအုးလၢတအိၣ်ဘၣ်သ့ၣ်ပာ် ခဲလၢာ်ခဲဆ့. တၢ်တခါအံၤမ့ၢ်ဝဲဒၣ်တၢ်ကစီၣ်ဒီးယပဲာ်ထံနီၤဖးကဒါက့ၤ ပှဲၤဒီးတၢ်ယူးယီၣ်ပာ်ကဲ.